လဲၣ်. တနံၤညါန့ၣ် ဟဲတုၤဝဲဒၣ်လၢပကိးဝဲဒၣ် ဖုယီၢ်လ့ လၢပကညီကီၢ်တကပၤ, အဃိသတးဒီး ယဟဲတၢ်တနံၤညါအံၤန့ၣ် လီၤလီၤတိၢ်လီၤဆီတစဲးဖိ, ကၠီၤပၠးတဖိ, ဟဲတၢ်တဝီညါန့ၣ် ပဟဲကၠီၤဃုာ်ဒီးကသံၣ်ပကိးလၢ PK, ပကဟ့ၣ်နီၤလီၤဝဲဒၣ် ပှၤလၢ တၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့ၣ်တဖၣ်အဂီၢ်, မ့မ့ၢ်လၢကသံၣ်တခါအံၤန့ၣ် အဂ့ၤဒ်လဲၣ်ခီန့ၣ်ဒီး ယဆိကမိၣ်လၢ ပကမၢက့ၤလၢပသရၣ်မုၣ်နီၢ်လါစ့ဖီ အဝဲဒၣ် တဲပၠးက့ၤပှၤလၢအဂ့ၢ်အကျိၤတစဲးဖိ ဘၣ်ဃးဒီးကသံၣ်တခါအံၤ. ကသံၣ် PK ခါဒုး ဒ်ပှၤပှၤကိးဂၤဒဲးသ့ၣ်ညါလီၤမ့ၢ်နီၤ, အါတက့ၢ်ယဆိကမိၣ်လၢပှၤထံၣ်ဘၣ်လီၤမ့ၢ်နီၤ, လၢအဝဲ တၢ်အိၣ်ဆူၣ်အိၣ်ချ့အဂီၢ်မ့ၢ်နီၤ, အဝဲဘၣ်ဃးဒီးလၢ မၤဂ့ၤထီၣ်တၢ်အိၣ်ဆူၣ်အိၣ်ချ့ ဘှီဝဲဒၣ်ဘၣ်ဃးလၢသွံၣ်ထံကျါနီၤ, သွံၣ်ဆၢဆံၣ်ဆၢမ့ၢ်ဂ့ၤနီၤ, ဘျီန့ၣ်ဘၣ်ဃးလၢ ပသိၣ်တၢ်ဆါမ့ၢ်ဂ့ၤနီၤ, ဘၣ်ဃးဒီးလၢ တၢ်တံၤတၢ်တကးမ့ၢ်ဂ့ၤသ့ၣ်တဖၣ်ဒီးပှၤဘၣ်က့ၤသ့ၣ်တဖၣ်မ့ၢ်ဂ့ၤ, အဘၣ်ဂုၤဘၣ်အါမးနီၤ, လၢသွံၣ်ထံကျါန့ၣ် အသ့ကဆှီဒၣ်ဘၣ်ဃးလၢသွံၣ်ထံခိၣ်ပူၤနၢ်ပူၤမ့ၢ်ဂ့ၤ, ပိာ်မုၣ်သွံၣ်ကမၣ်ထံကမၣ်မ့ၢ်ဂ့ၤမ့ၢ်နီၤ, ဘျီန့ၣ်ဘၣ်ဃးဒီးလၢ ပှၤလၢအလီၤဘှံးလီၤဖီမ့ၢ်ဂ့ၤနီၤ, အဖီၣ်တၢ်မၤထွဲမ့ၢ်ဂ့ၤနီၤ, ပိာ်မုၣ်ပိာ်ခွါဖိဒံဖိသၣ် အဝဲပှၤတိလၢဟံၣ်ဒီသၢအဂီၢ်လီၤမ့ၢ်, လၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်မ့ၢ်ဂ့ၤ, အဂ့ၤကတၢၢ်လၢတၢ်အိၣ်ဆူၣ်အိၣ်ချ့ အဃိသတးဒီးတနံၤညါအံၤန့ၣ် ပကဟဲနီၤလီၤတဂၤလွံၢ်ကိနီၤ, ပကဟဲဟ့ၣ်လီၤနီၤတဂၤလွံၢ်ကိ အဃိသတးဒီးန့ၣ် ပှၤလၢအလိၣ်ဘၣ်ကသံၣ်သ့ၣ်တဖၣ်န့ၣ် ဆိကမိၣ်သးအိၣ်လၢပမဲာ်ညါလံနီၤ, အဃိသတးဒီးန့ၣ်ဒီး ပကနီၤလီၤလိၤခါအံၤလၢန့ၣ်ခီ, ကတဲအါထီၣ်တၢ်မံၤမံၤ ပာ်ဖျါထီၣ်အတၢ်, ကဲ ပာ်ဖျါထီၣ်ပှၤ တစဲးဖိနီတဂၤမ့ၢ်နီၤ, ကစးတဂၤ, ဟဲဒိးမ့ၢ်ဘူးစဲးဖိနီၤ, ခဲကီးကလုၢ်ထီၣ်ဘၣ်ပူၤဘၣ်. ပာ်ဖျါတၢ်ဆါ, လီၤကီစဲးဖိ, ယခါလီၤပှၤထွံတဝဲဒၣ်, ပကပာ်ဖျါတၢ်ဆါဂ့ၤ, တဂၤတၢ်ဆါတမံၤ တဂၤတၢ်ဆါတမံၤလီၤ, ဒီးပတူၢ်ဘၣ်, တဂၤလၢပတၢ်ဆါအဖီခိၣ်န့ၣ် ပတူၢ်ဘၣ်ဝဲလီၤ, ထီဘိထီဘိန့ၣ် ပတသ့ၣ်ညါပတၢ်ဆါဒ်သိး ပတလဲၤမၤကွၢ်လၢတၢ်ဆါဟံၣ်ခဲလၢာ်ခဲဆ့ဘၣ် တနီၤဒ် ပာ်ဖျါဝဲလၢ အဝဲ သွံၣ်ကျိၤတိအိၣ်, ဒီးကသံၣ်ဝဲ သရၣ်မုၣ်တဲဝဲလၢဘျါတၢ်ဆါလီၤ, ဒီးယဝဲနီၢ်နီၢ်ဃီန့ၣ် ထီဘိန့ၣ် ယအဲၣ်ဒိးမၤကွၢ်က့ၤလၢယစုတကံၢ်ခီၣ်တကံၢ်ဒီး ကသံၣ်ခဲအံၤ သရၣ်မုၣ်တဲလၢအဘျါစ့ၢ်ကီးတၢ်ဆါ, ဒီး ယကၠီ အဝဲမ့ၢ် ပာ်ဖျါဝဲလၢ အဲၣ်ဒိးဘၣ်သးဒ်သိးကလံၤပျးလၢ တကဲးတကဲးအဃိန့ၣ်ဒီး အဝဲ ကသံၣ်ဝဲ သရၣ်မုၣ်တဲလၢဘျါစ့ၢ်ကီးတၢ်ဆါ, ဒီးလၢန့ၣ်ခံဂၤသၢဂၤလွံၢ်ဂၤန့ၣ်ဟီန့ၣ် အိၣ်ဒၣ် အဝဲအစးအံၤမ့ၢ်နီၤ, အစးအံၤ, အစးအံၤဟီန့ၣ်ဒီး ကသံၣ်ဝဲန့ၣ် ပသ့ၣ်ညါလၢပမ့ၢ်အီဒီး ကဘျါလီၤ နာ်က့ သရၣ်မုၣ်ဟဲမၤကွၢ်ဝဲဒီး မ့ၢ်ဘျါတၢ်ဆါဘၣ်ဖုးဒီး ပဝဲသ့ၣ်ပကဲတၢ်စံးဘျုးစံးဖှိၣ်လၢအဝဲအဂီၢ်, ဒီးတကတီၢ်ဃီယကစံးဘျုးဃုာ်လီၤ, ဒီးကသံၣ်ဝဲန့ၣ် ပဃုတဘၣ်ဘၣ်, ဒီးပတနၢ်ဟူဘိဘၣ်, ဒီးသရၣ် ယသကိးတဂၤယဟဲဘျီဒီး အဝဲဟဲပာ်ဖျါယၤကသံၣ်ဝဲအဂ့ၢ်အကျိၤဒီး ယတဲ မ့ၢ်စ့ၢ်ကီးန့ၣ် မ့မ့ၢ်စ့ၢ်ကီးယဲန့ၣ် တၢ်ဘျုးတၢ်ဖှိၣ်ဖးဒိၣ်လီၤ. အိၣ်ဖဲ ပကလဲၤမၤကွၢ်သးလၢတၢ်ဆါဟံၣ်သ့ၣ် ကဲထီၣ်တၢ်ကီတၢ်ခဲဖးယံာ်ကံ, ဒီးဖးယံာ်ညါ ပလဲၤအီၤဒီးပလဲၤတသ့ဘၣ်. ဒီးပမ့ၢ်လဲၤန့ၣ် တၢ်လၢာ်ဘူၣ်လၢာ်စ့အိၣ်ထီၣ်မး ပတဲမးလၢ ပအိၣ်ဒၣ်ဟီၣ်ကဝီၤဖဲဒုး ပသ့ၣ်ညါလီၤပသးကဝီၤလီၤ. မ့ၢ်မတဂၤက့အိၣ်မတဂၤက့အိၣ် ခီဖျိလၢပစ့တအိၣ်ဘၣ်အဃိဒီး ပကိးပတူၢ်ယဲန့ၣ်လီၤ. ပတူၢ်ဒီးပန့ၢ်ဘၣ်ကသံၣ်ကဲဒီး မ့ၢ်ဘျါက့ၤတၢ်ဆူးတၢ်ဆါဒီး ပသးခုဝဲဖးဒိၣ်က့နီၤ သရၣ်မုၣ်သ့ၣ် ပကစံးဘျုးအီၤအလၢာ်ကတၢၢ်တသ့ဘၣ်မးနီၤ. တၢ်ဘျုး န့ၣ် အဝဲန့ၣ်မ့ၢ်ဝဲဒၣ်ပသုးခိၣ်အတၢ်ကတိၤပာ်ဖျါထီၣ်ဝဲဒၣ်ဘၣ်ဃးဒီး တၢ်ဆူးတၢ်ဆါသ့ၣ်တဖၣ်ဂ့ၢ်ကျိၤဒီး ကတိၤစံးဘျုးကျၢၢ်တံၢ်က့ၤတၢ်စ့ၢ်ကီး အဃိသတးဒီးအနီၢ်ကီၢ်န့ၣ်ဒီး ပတီၢ်ပၤပကဟဲဟ့ၣ်တနံၤညါပှၤကညီအဂၤ 20 ဘၣ်ဆၣ်နာ်က့ဒီးတနီၤနီၤန့ၣ် ခီဖျိလၢတချုးတဒါဘၣ် အိၣ်ဒီးတၢ်ဖံးတၢ်မၤယဲ တနီၤမုၢ်လံၤမုၢ်ပှၢ် ဟးထီၣ်က့ၤလီၤတညီဘၣ်. အဃိသတးဒီးန့ၣ် ဆိကမိၣ်လၢပကဟ့ၣ်လီၤဖဲအအိၣ်တမံၤမ့ၢ်ဘျီန့ၣ်ဒီး ပှၤလၢအတဟဲဘၣ်လၢအမံၤအသၣ်အိၣ်ပာ်စၢၤသ့ၣ်တဖၣ်န့ၣ်ဒီး ပကပာ်တ့ၢ်န့ၢ်အီၤကသံၣ် လၢခံဘျီန့ၣ်ဒီး ပသုးခိၣ် အဝဲကကွၢ်နီၤလီၤက့ၤဝဲဒၣ် ပှၤလၢတဟဲဘၣ်သ့ၣ်တဖၣ်န့ၣ်လီၤ. ခဲခါအံၤဒီး ပကလဲၤဆူတၢ်ဟ့ၣ်နီၤလီၤကသံၣ်သ့ၣ်တဖၣ်လီၤနီၤ. ကဲ တဂၤ ခံဂၤတဂၤ, တဂၤတဂၤ, သုးခိၣ်ဖးဒိၣ်တဂၤယဲလီၤ, လၢဝဲတမံၤဘၣ်, ကဲ လွံၢ်ဂၤတဂၤ, တဂၤ, ယဲၢ်ဂၤတဂၤ, ယဲၢ်ဂၤတဂၤ, ကဒိၣ်မုၢ်ပှၢ်န့ၣ်ဂၤမး ဟံးဝဲယၤ, ဟံးဝဲယဲနီၤ ဒိၣ်မုၢ်ပှၢ်တဂၤန့ၣ် ကလီၤတဲာ်ဘၣ်ဘျီလီၤခံဘၣ်လဲၣ်, ခီပညီန့ၣ် တနံၤညါန့ၣ်ဒုး ပှၤကညီလၢအဟံးကသံၣ်န့ၣ် အိၣ်ဒၣ်တၢ်ပှဲၤအံၤလီၤ. ဒ်သိးယတဲမုၢ်ကီၢ်န့ၣ်လီၤလၢ ကသံၣ်လၢအအိၣ်လီၤတဲာ်ကသံၣ်တဖၣ်နီၤ ဒ်သိးဒီးတၢ်သ့ၣ်တဖၣ်အံၤန့ၣ် အဝဲဒၣ် ပကမၢက့ၤပသုးခိၣ်လဲၤကွၢ်နီၤလီၤက့ၤဝဲဒၣ်လၢခံန့ၣ်လီၤ. အဲၣ်ဒိးကတိၤတၢ်လၢအကတၢၢ်အိၣ်မ့ၢ်မံၤဒံးဧါ. အဲၣ်ဒိးကတိၤလၢပဟဲဘၣ်လၢအဝဲဒၣ်လၢသုးတၢ်လီၢ်ဝဲအံၤမ့ၢ်နီၤ, ပသးခုဒိၣ်မး နာ်က့ယဲယကဲပှၤလၢ သ့အိၣ်စီၤမ့ၢ်ဂ့ၤနီၤ ကဲဝဲဒၣ်ပှၤကမျၢၢ်ဖိတၢ်ဟ့ၣ်ဂံၢ်ဟ့ၣ်ဘါပှၤယဲလီၤမ့ၢ်နီၤ. အဃိသတးန့ၣ် တၢ်လၢပမၤန့ၢ်ဒီး ပှၤကမျၢၢ်ဖိမ့ၢ်ဂ့ၤ ဘၣ်ဃးဒီးလၢ ခဲလၢာ်ခဲဆ့မ့ၢ်နီၤ, ပှၤလၢလိၣ်ဘၣ်တၢ်မၤစၢၤဒီးပမၤစၢၤလီၤ. နာ်က့ဂ့ၤ ပမၤစၢၤလၢပကစၢ်ခဲလၢာ်ဒုတသ့ဘၣ်နီၤ. နာ်က့ယဃ့တၢ်မၤစၢၤဒီးကၠီနီၤ, ကၠီဝဲယဘၣ်စံးဘျုးစံးဖှိၣ်အီၤလၢအဖီၣ်တၢ်မၤလၢပှၤကလုာ်အဂီၢ် မၤစၢၤဝဲဒၣ်ဘၣ်ဃးဒီးပှၤလိၣ်ဘၣ်တၢ်မၤစၢၤလၢပှၤတသ့တဘၣ်ဘၣ်သ့ၣ်တဖၣ်လၢကစၢ်တတုၤဘၣ်သ့ၣ်တဖၣ်န့ၣ် အဝဲလူၤဃုကွၢ်ထွဲမၤဘၣ်ဂီၢ်က့ၤဝဲဒၣ်, ဒီးပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်ဒိးန့ၢ်ဘၣ်က့ၤဝဲ, တကးဒံးဘၣ် ပဘၣ်စံးဘျုးအီၤနီၤ, ပဘၣ်ဟ့ၣ်ဂံၢ်ဟ့ၣ်ဘါအီၤနီၤ, ပှၤကိးဂၤဒဲး ပှၤကမျၢၢ်ဖိကိးဂၤဒဲးလၢ အဝဲဒၣ်ယအဲၣ်ဒိးလၢဟ့ၣ်ဂံၢ်ဟ့ၣ်ဘါကၠီတဂၤအံၤ ခီဖျိလၢအဟ့ၣ်လီၤအသးလၢပပှၤကလုာ်အဂီၢ်, လၢပှၤကညီကလုာ်အဂီၢ်န့ၣ် အဝဲဟ့ၣ်လီၤသးဖျါဒိၣ်မးခဲန့ၣ် ယသးခု, ဒီးယဲဒၣ်နာ်က့ ယအဲၣ်ဒိးတဲအီၤလၢတၢ်ဘျုးဖးဒိၣ်လၢ ပပှၤကညီဖိကိးဂၤဒဲးအဂီၢ်န့ၣ် နဟ့ၣ်လီၤသးခဲမး. မ့ၢ်တၢ်ဘျုးလီၤနီၤ, အဝဲန့ၣ်မ့ၢ်ဝဲဒၣ်တၢ်ကတိၤကျၢၢ်ထံၣ်က့ၤလၢပသရၣ်မုၣ်လါစ့ဖီ, အဝဲဒၣ်မ့ၢ်ပှၤလၢအသူၣ်ဂ့ၤသးဝါလီၤ ဒ်သိးဒ်ထံၣ်သ့ၣ်ညါဘၣ်န့ၣ်နီၤ, ဟးဟ့ၣ်မၤဘူၣ်လီၤတၢ်ထီဘိတဘိယူၢ်ဃီ, ကသံၣ်သ့ၣ်တဖၣ်နာ်က့နီၢ်ကီၢ်န့ၣ် အိၣ်ဒီးအလုၢ်အပှ့ၤကစီဒီလီၤ. ဘၣ်ဆၣ်သနာ်က့ဒီး ဒ်သိးဒီးပှၤလၢ တတုၤလၢကသံၣ်ဘၣ်သ့ၣ်တဖၣ်အဂီၢ်န့ၣ်ဒီး ကန့ၢ်ဘၣ်ဝဲဒၣ် တုၤလီၤတီၤလီၤအဂီၢ်အဃိသတးဒီးန့ၣ်ဒီး မ့ၢ်ဘၣ်ဟ့ၣ်ကလီဒီးဟ့ၣ်ကလီ, မ့ၢ်ဘၣ်ဆါဒီးဆါနာ်က့န့ၣ် တမ့ၢ်အီၣ်အမံၤအါအါဂီၢ်ဂီၢ်ဘၣ်, အိၣ်ဖဲမၤဖဲအိၣ်သ့အီၣ်သ့ယၤန့ၣ်မးနီၤ. အဃိသတးဒီးအဝဲန့ၣ်ဒီး မ့ၢ်ပပှၤကလုာ်ပိာ်မုၣ်တဂၤ လၢအိၣ်ဒီးတၢ်ဖံးတၢ်မၤ ဒီးတသးပ့ၤနီၣ်က့ၤ ပှၤကလုာ်သ့ၣ်တဖၣ်အဘျုးအဖှိၣ်ဘၣ်. အဃိသတးဒီးအဝဲဒၣ်တနံၤညါအံၤနီၤ ဟဲပိာ်ယခံ, ယဲဒၣ်နာ်က့ ယဘၣ်စံးဘျုးဖးဒိၣ်ညါယ့ၤ ခီဖျိလၢအဝဲဒၣ်မၤလၢာ်တၢ်ဆၢကတီၢ်က့ၤ, အဃိသတးဒီး ဆိကမိၣ်လၢတနံၤညါ ပကမၤကတၢၢ်က့ၤပတၢ်ကမူထဲအံၤလီၤ. တၢ်ဘျုးလီၤ. တၢ်ဘျုးဒိၣ်မးလီၤ. အဝဲ ပတၢ်ရဲၣ်တၢ်ကျဲၤမ့ၢ်ကီး အဝဲဒၣ်အလီၤမၢ်တစဲးဖိ, ဆိကမိၣ်လၢပကဘၣ်မၤပှဲၤထီၣ်က့ၤ, ဖဲမုၢ်ကၢၢ်န့ၣ်ဒီး ပတီၤပာ်လၢပကဟ့ၣ်လီၤအဝဲဒၣ် ပသုးခိၣ်သ့ၣ်တဖၣ်န့ၣ် အကိၣ်ပှ့ၤတဂၤသၢပီၢ်နီၤ သရၣ်မုၣ်, အဃိသတးဒီး မုၢ်ကီၢ်ဝံၤဒီးလီၤမၢ်တစဲးဖိ, ပကဒိဒီးလၢအသီတၢ်ခါတကုာ်ဒီးနီၤ ကဲပကလဲၤဆူတၢ်ဟ့ၣ်လီၤ န့ၣ် သၢပီၢ်နီၤ, အဝဲန့ၣ်ကဲဝဲဒၣ်တၢ်အုၣ်သးနီၤ, မၤဖျါမၤဖျါတစဲးဖိနီၤ ကဲကီးလၢတၢ်လီၢ်ခံပှၤကွၢ်တဖျါဘၣ်, အဝဲန့ၣ်မ့ၢ်ဝဲဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါ ပသုးခိၣ်သုးနၢ်သ့ၣ်တဖၣ် အဲၣ်ဒိးတဲတၢ်မံၤမံၤတက့ၢ်, အဲၣ်ဒိးတဲ လၢပဂံၢ် ဖဲပဂံၢ်ပဘါပမၤန့ၢ်ဒီးနီၤ ကဲဝဲတၢ်သးခုတမံၤလၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲသ့ၣ်တၢ်မံၤလၢအအါဒုတအိၣ်ဒံးဘၣ်မ့ၢ်နီၤ, အဃိသတးန့ၣ် ဖဲပသးခုလၢပဟဲထံၣ်ဘၣ် အဝဲသ့ၣ်ကိးဂၤဒဲးနီၤ ဘၣ်ဃးလၢမၤတၢ်လၢပပှၤကလုာ် ယအဲၣ်ဒိးလၢ ဒ်သိးယတဲန့ၣ်နီၤ ယစံးဘျုးပှၤလၢဟဲဆှၢပှၤတုၤဖဲအံၤနီၤ ကၠီ ယပာ်ကဖၢလၢဘၣ်သးလၢအဝဲ ပပှၤကလုာ်လၢ ဟီၣ်ဂၢၢ်ကျၢၤမး ကအိၣ်မူဘၣ်သ့ၣ် ပာ်ကဖၢလၢဘၣ်သးလၢမၤယံၤထံ အဝဲန့ၣ် တၢ်ကတိၤစံးဘျုးစံးဖှိၣ်က့ၤနီၤ ပခိၣ်ပနၢ်သ့ၣ်တဖၣ်နီၤ လၢဟ့ၣ်လီၤတ့ၢ်လံသး လၢတၢ်ဖံးတၢ်မၤအပူၤမ့ၢ်အါလၢအါလီၤနီၤ, အဃိသတးဒီးန့ၣ် အဲၣ်ဒိးကတိၤတၢ်အိၣ်မံၤမံၤတယၢ်လၢအဂၤကျါတဂၤ ယတဲတလီၢ်လီၤလီ ၤ, မၤတၢ်တကဲးဖိ မၤတၢ်တကဲးဖိလီၤ, အဝဲဒုး ပသးခု စံးဘျုးဘၣ်သရၣ်မုၣ်ဒီး အတၢ်ဖုၣ် သရၣ်မုၣ်ဒီးအတၢ်ဖုၣ်ဖးလီၤနီၤ, ဘၣ်မနုၤလဲၣ်န့ၣ် အဝဲဟဲတုၤဒီးဟ့ၣ်လီၤပှၤကသံၣ်က့ၤ, ဒီးမၤစၢၤပှၤဒီးကိၣ်ပှ့ၤက့ၤ, အဃိန့ၣ် လၢတၢ်သူၣ်အိၣ်သးအိၣ်လီၤအဖီခိၣ်ဝဲန့ၣ် ပသ့ၣ်ညါလၢ ပဝဲပကဲပှၤကညီန့ၣ် တၢ်အဲၣ်တၢ်ကွံတစှၤဘၣ်မ့ၢ်နီၤ, တစှၤဘၣ်လၢတၢ်သူၣ်အိၣ်လီၤဘၣ်အသိးဒီး ပအါပံအါယူၤလိာ်သးဒီးလၢတၢ်သူၣ်အိၣ်သးအဖီခိၣ်န့ၣ် ပမၤစၢၤလီၤပသးအဃိန့ၣ် ပစံးဘျုးဒိၣ်ဒိၣ်မးလီၤ, တၢ်ဘျုးလီၤ. မ့ၢ် အဝဲန့ၣ်မ့ၢ်ဝဲဒၣ် video အကတၢၢ်တစဲးဖိလီၤ. အဃိသတးဒီးန့ၣ်ဒီး ပမၤညီလၢတၢ်ဘျုးလီၤနီၤ ပမၤကတၢၢ်က့ၤထဲအံၤလီၤ. တၢ်ဘျုးလီၤ. တၢ်ဘျုးလီၤ.